ဝဲနလဲၤဟံးန့ၢ်အဝဲဒၣ်ခါန့ၣ်ဒၣ်, ယ microphone န့ၣ်, ကလဲၤနွဲ နတဲဒၢဖိလဲၤလိၤလီၤ, တန့ၢ်ကၠိလံ, တန့ၢ်ကၠိဝဲကၠိလံ, တဲဖိလဲၤလိၤဘၣ် ဘၣ်, ဖိလၢန့ၣ် ပှၤဟံးန့ၢ်နကလုၢ်လၢန့ၣ် ပှၤဆါနကလုၢ်လံ. နဘၣ်ဒိန့ၢ်ယၤတဂ့ၤ, ဟဲဂီၤလီၤနုာ်လၢယမိၢ်န့ၣ် ကဲဝဲ, ကဲအံၤ, နအီၣ်နံၤလီၤန့ၣ် နအီၣ်နံၤလီၤချီ, ဖီကလါဟ့, နံၤလီၤ, ကလဲၤဒီးမိၢ်လဲၣ်, လဲၤဘိမမိၢ်လၢၤဘၣ်သ့ၣ်နၤလၢဂ့ၤ တၢ်ဖံးတၢ်မၤအူထီၣ်လံလံ, မ့ၢ်ယမိၢ်အိၣ်ဒံး ယဃုကွၢ်ဒံး, ယမိၢ်လီၤတဲလၢတဖျၢၣ်ဒံး တၢ်ဘျုးလီၤဝဲ. အီၣ်ဘၣ်ကကမညါအံၤ, OK, မ့ၢ်ဒွးယဲန့ၣ်ဘၣ်ယဲ, အဝဲဒၣ် မ့ၢ်တၢ်တဟါအံၤဝဲကဒုတဂၤ, ဘၣ်အိၣ်လံ လီၤမၤဆီ, အိၣ်ဆူၣ်လၢ်ကီၢ်, ကညီသးနံၣ် 2764 နံၣ်, အဝဲဒၣ် ခဲအံၤန့ၣ် ပကညီသးနံၣ်ဒီး ပှဲၤထီၣ်ဝဲဒၣ် 2764 နံၣ်လံ. ထူရူၢ်သနူ ပကညီအကျိၤအကျဲမး. အဝဲဒၣ် ပအိၣ်ဒၣ်အံၤ ဒ်ယံာ်ဒီး ပထံၣ်တၢ်ဒ်အါ ပနၢ်ဟူတၢ်ဒ်အါလီၤ. အဃိန့ၣ် ယအဲၣ်ဒိးတဲဘၣ်သး ဘၣ်ထွဲလိာ်သးဒီး ပကညီအနီၣ်တယၢ်တဘ့ၣ်, ပကညီနီၣ်တယၢ်သ့ၣ်လၢယဒၢးပူၤန့ၣ်အိၣ်, တၢ်မ့ၢ်သးယတဟးကၠီၣ်ဘၣ်. တၢ်လၢနီၣ်တယၢ်န့ၣ် ကဘၣ်အိၣ်ဒီးအလီၢ်, ပတဟးကၠီၣ် ပြဿနာ ပတဟးပာ်ယူၤအလီၢ်ခီကမီၣ်ဘၣ်. အဃိန့ၣ် နီၣ်တယၢ်န့ၣ်အိၣ် ပတဟဲကၠီၣ်ဘၣ်. အိၣ်ဆူၣ်လီၤကီး အိၣ်ဆူၣ်လီၤကီး. အဃိန့ၣ် ယအဲၣ်ဒိးတဲဘၣ်သးဒီး နီၣ်တယၢ်အဂ့ၢ်အကျိၤနီတကဲဘၣ်. တၢ်လၢနီၣ်တယၢ်အလိၤန့ၣ် ပကထံၣ်ဝဲဒၣ် အိၣ်ဒီးကျိၣ်တဖျၢၣ်မ့ၢ်ဧါ. တၢ်လၢပကညီကျိၣ်တဖျၢၣ်န့ၣ် နီၢ်တကီၢ်န့ၣ် အကဲကျိၣ်ဝါ, အဝဲကဲကျိၣ်ဝါန့ၣ် လၢနီၣ်တယၢ်အလိၤန့ၣ် အဝဲကဲလၢကျိၣ်ဘီ. အဝဲဒၣ်န့ၣ် အဝဲကလဲၤသးဒ်သိးလၢ ပကညီန့ၣ် အဝဲ မၤလီၤမၢ်က့ၤ အတၢ်အ့ၣ်စူၣ်တဲစိၤ တတီၤ, ခံထံၣ်တထံၣ် တၢ်လၢကျိၣ်အကပၤန့ၣ် အကဘၣ်အိၣ်ဝဲဒၣ်တကွဲး, တၢ်လၢကျိၣ်ကပၤန့ၣ် ကဘၣ်အိၣ်ဝဲဒၣ်တကွဲး, ဒီးပမ့ၢ်ကွၢ်လၢနီၣ်တယၢ်အလိၤကျိၣ်တဖျၢၣ်န့ၣ် အလိၤန့ၣ်ကွဲးတအိၣ်ဘၣ်. အန့ၣ် ပကညီန့ၣ် အဝဲ မၤလီၤမၢ်ကွံာ် အတၢ်စံၣ်စိၤတဲစိၤ အကျိၤအကျဲ ခံတီၤတီၤလံ. လၢသၢတီၤတတီၤန့ၣ် ယအဲၣ်ဒိးတဲဘၣ်သး တၢ်တဲတခါအံၤဒီး ကဘၣ်လဲၤတုၤလၢ လါစ့ဖီအအိၣ် အဝဲဒၣ် လါစ့ဖီတဲဝဲဒၣ် ဒ်လဲၣ်ဃီလဲၣ်, ပကညီနီၣ်တယၢ်လိၤန့ၣ် မုၢ်ယဲၢ်အိၣ်ဝဲဒၣ်နွံဘိ, မုၢ်ယဲၢ်အိၣ်နွံဘိန့ၣ် တမ့ၢ်လၢပကညီသုးက့အိၣ်နွံဘ့ၣ်ဒီး အခီပညီန့ၣ် အဝဲဒၣ် ပကညီနီၣ်တယၢ်အလိၤန့ၣ် မုၢ်ယဲၢ်အိၣ်နွံဘိတမ့ၢ်ဘၣ်. မုၢ်ယဲၢ်န့ၣ်အိၣ်ခွံဘိ. အဃိန့ၣ် ပကဲပကညီသ့ၣ်မတၤတကျါန့ၣ် တကြၢးလၢပကဘၣ်မၤဟးဂီၤ မၤလီၤမၢ် ပကျိာ်ပကျါ ပထူရူၢ်ပသနူဘၣ်. ဒီးတၢ်လၢ ပတဲတၢ်, တၢ်လၢပပာ်ဖျါထီၣ်တၢ် ယကန့ၣ် အဝဲလဲၤသးဒ်သိးလၢ ပမၤလီၤမၢ်က့ၤ ပထူရူၢ်ပသနူ, ပကဲထီၣ်ပကညီ ပထၢရူၢ်သနူမ့ၢ်တအိၣ်လၢၤဘၣ်, ပကျိာ်ပကျါမ့ၢ်တအိၣ်လၢၤဘၣ်န့ၣ် ပှၤကကိးဘၣ်လၢပှၤကညီဒီး ပကပာ်လီၤသးလၢပကဲပှၤကတၢၢ်ကလုာ် သ့ဧါ, အတသ့ဘၣ်နီၤ. အဃိန့ၣ် ပှၤလၢအအဲၣ်ဘၣ်လါစ့ဖီ လၢအကဲန့ၢ်လါစ့ဖီအခ့အပှၤသ့ၣ်မတၤတဖၣ်န့ၣ် ယကတဲနသု ကနၣ်မ့ၢ်ထံ တၢ်လၢပှၤကညီ နီၣ်တယၢ်လိၤန့ၣ် မုၢ်ယဲၢ်န့ၣ် အိၣ်ဝဲဒၣ်ခွံဘိ, တမ့ၢ်မုၢ်ယဲၢ်အိၣ်ဝဲဒၣ်သၢဘိဘၣ်. အမ့ၢ်ဝံၤတၢ်ဒီး ယအဲၣ်ဒိးတဲဘၣ်သး ဘၣ်ဆဲဒီးပှၤကညီဖိ လၢ ဟဲထီၣ် ဃုအီၣ်ဃုအီလၢကီၢ်ကၠီၣ်တဲၣ်အပူၤသ့ၣ်မတၤတဖၣ် ခဲလၢာ်ခဲဆ့န့ၣ်လီၤ. နသုပဲာ်ထံနီၤဖးကွၢ်ဒီး နသုကၠူၣ်ကၠူၣ်သးကွၢ် မ့ၢ်တၢ်ကတိၤ လၢယကကတိၤအခဲအံၤန့ၣ် မ့ၢ်အဝဲအဘၣ် မ့ၢ်အဝဲတဘၣ်ဘၣ်ခီဧါ. တၢ်လၢ ပကဲပှၤကညီဖိန့ၣ် ပအိၣ်လၢကီၢ်သူလ့ၤပူၤန့ၣ် ပအိၣ်လၢကီၢ်သူလ့ၤပူၤန့ၣ် အဝဲပဘၣ်သဂၢၢ်ဒီး ပှၤအၢပှၤသီ, ပှၤအၢပှၤသီ မၤနၢၤပှၤပဲာ်နၢၤပှၤ ဒီး ဘၣ်ဆဲးဘၣ်ကွၢ်လိာ်သးဒီး တၢ်ဃုအီၣ်ဃုအီသ့ၣ်မတၤတဖၣ်န့ၣ် ပအိၣ်ပလီၢ်အီၤန့ၣ် အကီကီခဲခဲ ပဟဲထီၣ်ဃုအီၣ်ဃုအီလၢကီၢ်ကၠီၣ်တဲၣ်အပူၤဘၣ်ဆၣ် ပှၤလၢအဟးမၤနၢၤပှၤ အဟးအီၣ်ထံသိပျၢ်တိာ်တၢ်သ့ၣ်မတၤတဖၣ်န့ၣ် အဝဲဟဲအီၣ်ပဒ့ၣ် အဟဲအီၣ်ပယဲလဲၣ်ခီလဲၣ်န့ၣ် ပကဘၣ်ကွၢ်ဝဲဒၣ်ခဲအံၤန့ၣ် လၢညါပတ့လ့ၤအၢကီၢ်သး လ့ၤခီထံဆၢကီၢ်ဆၢသ့ၣ်မတၤတဖၣ်န့ၣ် အပှ့ၤစးအိၣ်လီၤ. ခဲအံၤန့ၣ် အပှ့ၤဒိၣ်ထီၣ်, အပှ့ၤဒိၣ်ထီၣ်န့ၣ် အခီပညီယဲလဲၣ်ခီလဲၣ် အပှ့ၤဒိၣ်ထီၣ်ဝဲဒၣ်လၢ အဝဲဒၣ် တရဲတခးသ့ၣ်မတၤတခးန့ၣ် အသုဟဲအီၣ်ထံသိပျၢ်တိာ်တၢ် အဃိန့ၣ်ဒီး အဝဲ အဃိန့ၣ် အဝဲဒၣ် အဝဲဟဲအီၣ်ထံသိပျၢ်တိာ်တၢ်လၢ အဝဲမၤအါထီၣ်ဝဲဒၣ် လ့ၤခီထံဆၢကီၢ်ဆၢ သ့ၣ်မတၤတဖၣ်န့ၣ် အပှ့ၤဘျီန့ၣ်ဒီး ကီၢ်ကၠီၣ်တဲၣ်အခိၣ်တိၤခိၣ်ကျၢၢ်သ့ၣ်မတၤတဖၣ်န့ၣ်ဒီး အဝဲမၤအါထီၣ်အပှ့ၤ, မၤအါထီၣ်အပှ့ၤန့ၣ်ဒီး အခီပညီန့ၣ်ဒီး အဝဲထၢန့ၢ်ဝဲဒၣ် တရဲတခး တၢ်ယူၤတၢ်ပျဲၢ် သ့ၣ်မတၤတဖၣ်န့ၣ် အဝဲအဂီၢ် တၢ်လၢပတ့လ့ၤအၢကီၢ်သး လ့ၤခီထံဆၢကီၢ်ဆၢ အပှ့ၤဒိၣ်ထီၣ်န့ၣ် အခီပညီဒ်န့ၣ် မ့ၢ်ဝံၤတၢ်ဒီးန့ၣ် ပကဲပှၤကညီဖိအံၤ တၢ်အီၣ်ထံသိအီၣ်ပျၢ်တိာ်ဘၣ်, တၢ်မၤနၢၤဝဲပဲာ်နၢၤဝဲ, ဒီး ပမ့ၢ်က့ၤကနၣ်ဃီဒီးလၢ ပှၤဂဲၤလိာ်တၢ်ဖိသ့ၣ်မတၤတဖၣ်န့ၣ် ကနီၤကနီၤန့ၣ် အဝဲ အသုကတိၤဝဲဒၣ်လၢ အသုဟံးသဒၢဒီသဒၢ အပှၤကမျၢၢ်ထံဖိကီၢ်ဖိ အပှၤကမျၢၢ် ဘၣ်ကီဘၣ်ခဲ ဘၣ်ဒီး ပှၤအၢပှၤသီ မၤနၢၤပဲာ်နၢၤသ့ၣ်မတၤတဖၣ်န့ၣ် အသုကဟံးသဒၢဒီသဒၢဝဲဒၣ် မ့ၢ်ယဲန့ၣ် လၢ ပကညီဖိဘၣ်ကီဘၣ်ခဲ လၢတၢ်အီၣ်ထံသိအီၣ်ပျၢ်တိာ်ဝဲဒၣ်သ့ၣ်မတၤတဖၣ်န့ၣ် အဝဲဒီသဒၢဝဲဒၣ် တသ့ ဘၣ်မနုၤအဃိလီၤ. အၣ်စူၤလၢကီး အၣ်စူၤလၢကီး အၣ်စူၤလၢစါ ကိးဒ့စါ မ့ၢ်ယဲန့ၣ် ခဲလၢာ် တတဲနၢ်ကဲဘၣ် ယိၤနဒံးဒၣ်ကီၢ်လီၤဖျၢၣ်ယတဲအိၣ် ဒ် ယတဂီၢ်ဆါဒီး ယတဂီၢ်ဆါဒီး ယတဂီၢ်မၤဒီး လၢနီၣ် တဲလၢပှၤကညီ တဲပှၤကညီဘၣ်တကတက တတဲဘၣ်ဖဲ နမ့ၢ်ကန့ၣ် နအိၣ်တဝီဖဲလဲၣ်တီၤလဲၣ်. ယအိၣ်တဝီလၢ ယအိၣ်တဝီလၢတထိ နအိၣ်လၢသုးက့တၢတပၤ အဝဲအံၤနီၤ ဒီပုၢ်ဝဲၢ် အဝဲကဲ ပှၤကညီလၢသုးက့တၢ အဝဲအဲၣ်ဒိးပာ်ဖျါထီၣ်ဘၣ်သးအတၢ်တူၢ်ဘၣ်ယဲ မ့ၢ်ယဲန့ၣ် နကပာ်ဖျါထီၣ်နတၢ်တူၢ်ဘၣ်ဒ်လဲၣ် ယဟ့ၣ်နၤတၢ်ခွဲးတၢ်ယာ်လၢနဂီၢ်န့ၣ် right. ယဲန့ၣ် ယအိၣ်တဂီၢ်တထိန့ၣ် အိၣ်တဂီၢ်တထိလီၤနီၤဒ်, ယထံၣ်ယသိးဒီး မဒါယိၤ မဒါယိၤ video လၢလဖျိကအိၣ်နီၤ, အသံယၤယကနီၤ, ကိး like ကိး share ကိးဒံးယၤ, လၢနီၤဒ် ယဂဲၤယထံၣ်နီၤ ပယီၤကီၢ်လီၤဂီၢ် လၢနီၤ ယဂဲၤထံၣ်ထီၣ်သးန့ၣ်လၢ န့ၣ်သၢန့ၣ်ဘျဲၣ်န့ၣ် ယထံၣ်အီၤဒ်န့ၣ်, ယဆိကမိၣ်ယမထံၣ်လူတၢ်လီၤမးန့ၣ်, အခါယိၤ အခါယိၤကနီၤ ဟီဒီးဟီအီၣ် လၢန့ၣ်မ့ၢ်ဟီအီၣ်ဒီးမ့ၢ်ပံၤမၢလၢ်ဝဲ ဟီအီၣ်ပှဲၤဒၣ် ဟီအီၣ်ပှဲၤဒၣ် ဟီအီၣ်လူ ဟီအီၣ် ဟီအီၣ်ဘံယၤဒီး ဟီအီၣ်သးဒီးမ့ၢ် ဟီအီၣ်ပပျီၢ်ဒီး ထံတိဒီးမီၢ် ဟီအီၣ်ယိၤလၢပိာ်ယၤ ဒ် အီၣ်မီၢ်ကွၢ်ဒီးယၤဧၢ, လၢနီၤ ဟီအီၣ်မီၢ်ဆဲး ဟီအီၣ်မီၢ်ဆဲးကွၢ်ဒီးယၤ ဟီအီၣ်မီၢ်ဆဲးဖဲန့ၣ်ကွၢ်ဒီးယၤ လၢန့ၣ် တမ့ၢ်ဃိ နဒံဒါ နဒံဒါယိၤ လၢလၢပီၣ်ကၠီဝဲနီၤ, ယတဂီၢ်ဆါဒီး ယဒီး လၢနီၤ ယမဲာ်နီၤ ယမဲာ်တတီၤနီၤယၤ လၢဖျိဝဲနီၤ, အမိၢ်စဲးလၢယၤအိၣ်, ဒံဒါကၠီ ကိး like ကိး share ယၤအိၣ်, မ့ၢ်နဒ်လီၤ မ့ၢ်ယလီၤမၢ်ယၤ လၢနီၤ လၢနီၤ ယဆၢသွဲၣ် ယတဂီၢ်ဆါ ယဆၢသွဲၣ်ကျီၢ်ဘျဲ ယခးဒၢကျီၢ်ဘျဲ ဒံဒါကၠီနီၤ, ဒံဒါကၠီနီၤ နဒ်ကိး like ကိး share ကဲယၤအိၣ်, နဘၣ်ကိးထီၣ် နသဝီမံၤ နအိၣ် ယအိၣ်တဂီၢ်တထိလီၤ ညိၣ်ဒိၣ်ဝဲဧါ, ယအိၣ် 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 ညိၣ်ဒိၣ်ဝဲလီၤ, ညိၣ်ဒိၣ်ဝဲ, ညိၣ်ဒိၣ်ဝဲ ညိၣ်ဒိၣ်ဝဲ ပယီၤဝဲ ညိၣ်ဒိၣ်ဝဲ, အဆူလီၤဆဲန့ၣ် အဝဲန့ၣ် ဒီပုၢ်ဝဲၢ်တဂၤန့ၣ် အဝဲပာ်ဖျါထီၣ်ဝဲဒၣ်လၢမိၢ်ထံးတပၤမးနီၤ, အဝဲပာ်ဖျါထီၣ်ဝဲဒၣ်ဒ်သိးလၢ အသမုၣ်သကိးအသဝီကစၢ် သ့ၣ်မတၤတဖၣ်န့ၣ် အဝဲမ့ၢ်ထံၣ်လီၤဝဲန့ၣ်မးနီၤ, အဝဲန့ၣ်တမ့ၢ်လၢ ပှၤလဲၤနီၢ်ကၠိကၠိဒံးဘၣ်နီၤ, ပှၤအိၣ်ဒၣ်တၢ်ဒ်လီၤ တၢ်မဲာ်သးလၢ အဝဲ အဝဲကဆဲးကျိးလိာ်သး ဒီးအဝဲကတဲသကိးလိာ်သးတၢ်ဒီး သဝီကစၢ် ဒီးအသမုၣ်သကိးသ့ၣ်မတၤတဖၣ်န့ၣ်ဒီး အတၢ်ဆဲးကျၢသးတအိၣ်ဘၣ်မး, ခီဖျိသးလၢအသုတနံၣ်လိာ်သး ကွဲးဒီးနၢ်အနီၣ်ဂံၢ်ဘၣ်အဃိန့ၣ်ဒီး အဝဲ အသု တ လၢကဆဲးကျိးသးန့ၣ် ဆဲးကျိးသးတသ့ဘၣ် အဝဲတဲဝဲဒၣ်န့ၣ်လီၤ. န့ၣ်တဘၣ်ဆဲးလိာ်သးဒီးအဝဲ လၢယတဲန့ၣ်ဘၣ်, အဝဲတဲဝဲဒၣ်တမံၤ ဒီးယတဲတမံၤလီၤ. ไอ้นี่ก็เพื่อน ไอ้นั่นก็เพื่อนใช่ไหม ก็เดินมาบอกว่า เฮ้ย มึงแกป๋าเปล่าเนอะ OK နီၤ မ့ၢ်က ဒီပုၢ်ဝဲၢ်သ့ၣ်ကိးဂၤဒဲး, ကညီဖိ အိၣ်ဖိစီဖိ အိၣ်လၢယံၤအိၣ်လၢအဘူး ခဲလၢာ်ခဲဆ့န့ၣ်နီၤ, အိၣ်ဆူၣ်လၢကီ အိၣ်ဆူၣ်အိၣ်ချ့ကိးဂၤဒဲး, အဝဲ နံၣ်သီလၢအဟဲတုၤအံၤဒီး ဆၢမုၢ်လၢ်လၢယွၤ ကအိၣ်ဒီးယပှၤကလုာ်ဖိ, ဒ်သိးလၢယပှၤကလုာ်ဖိလိၣ်ဘၣ်ဝဲဒၣ်န့ၣ်ဒီး ဆၢမုၢ်လၢ်လၢယွၤ ကမၤလၢထီၣ်ပှဲၤထီၣ်န့ၣ် ယပှၤကလုာ်ဖိအတၢ်မုၢ်လၢ် အတၢ်အဲၣ်ဒိး အတၢ်လိၣ်ဘၣ်သ့ၣ်မတၤတဖၣ်န့ၣ်မး. OK ယွၤဆိၣ်ဂ့ၤ ကိးဂၤဒဲး. မ့ၢ် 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 Happy New Year အိၣ်ဆူၣ်လၢကီ ကညီနံၣ်ထီၣ်သီ မ့ၢ်ဟဲထီၣ်ကွၢ်ဒီးဘၣ်တဂၤတဂၤန့ၣ်နီၤ, ဟံးဝံသးစူၤ အဲၣ်ဒိးဟံးဘၣ်သးတၢ်မၤစၢၤလၢနသုအိၣ်သ့ၣ်ကိးဂၤဒဲးနီၤ, ဆီၣ်ထံဆး ဆီၣ်နီၤလီၤ ဆီၣ်လူၤပျး ဟ့ၣ်နဲယ channel တခါအံၤ ကိးဂၤဒဲး, ဒ်သိးလၢ ပကလဲၤဆူညါပဂံၢ်ပဘါကအိၣ်အဂီၢ်န့ၣ်, တၢ်လၢပတဂၤအဖံးတၢ်မၤတၢ်န့ၣ်ဒီး အလၢထီၣ်ပှဲၤထီၣ်ဒီးလၢထီၣ်ပှဲၤထီၣ်တသ့ဘၣ်. ဒ်သိးလၢပတၢ်ဖံးတၢ်မၤကလၢထီၣ်ပှဲၤထီၣ်အဂီၢ်အသိးန့ၣ် ပကဘၣ်ဆီၣ်တခူလိာ်သးခံမး, မ့ၢ်ဧါဒီပုၢ်ဝဲၢ်. အဃိန့ၣ် ကိးနီၢ်နီၢ်န့ၣ် ဃီၤလၢတံၤ, ကိးနီၢ်ဃီၤလၢဖု, ကိးနီၢ်ဃီၤလၢမိၢ် ဃီၤလၢပၢ်, ကိးနီၢ်နီၢ်ဃီၤလၢပုၢ်, ကိးနီၢ်နီၢ်ဃီၤလၢဝဲၢ်, ကိးနီၢ်နီၢ်ကဲပိာ်မုၣ်, ကိးနီၢ်ကဲပိာ်ခွါအိၣ်, အဃိန့ၣ်ဒီး ကကဲပိာ်ကဲစီၤကဲမတၤဒ်လဲၣ် ပှၤကညီကိးမံၤကိးက့န့ၣ်န့ၣ်ဒီး ယွၤဆိၣ်ဂ့ၤ နံၣ်သီလၢကဟဲန့ၣ်ဒီး ဆၢမုၢ်လၢ်လၢ ပှၤကညီဖိကိးဂၤဒဲး ကအိၣ်က့ၤကထံၣ်က့ၤတၢ်လၢ ဒ်သိးလၢပှၤကညီဖိအလိၣ်ဘၣ်ဝဲဒၣ်တၢ်န့ၣ်ဒီး ဆၢမုၢ်လၢ်တၢ်လၢယွၤအိၣ် လၢယွၤကမၤလၢထီၣ်ပှဲၤထီၣ်န့ၢ်ဝဲဒၣ် ပှၤကညီဖိအတၢ်လိၣ်ဘၣ် သ့ၣ်တဖၣ်န့ၣ်မး ခုယမုၢ်ပှၤလၢ်ကီကိးဂၤဒဲး.